တဟါဒုး ဖုဖုမံၤလၤခဲတဲလီၤဒီးတၢ်လၢပျၢၤလၢအသီတကုာ်ဒီးလၢ အဝဲဒၣ် ဆီဖါသူဆီဖါဂီၤအဆဲးဒီးလၢ ထီၣ်လၢတဆံတဆၢလံ, တဲဒၣ် တဆံတဆၢဒုး မ်ခိးကနၣ်ကွၢ် ဖိသ့ၣ်လံၤသ့ၣ်ခါဒီး ဖုဖုမံၤလၤဟဲတဲလီၤ အိၣ်လၢကီၢ်ပူၤလၢကီၢ်ချၢ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအနံၤဂ့ၤ ကိးဂၤဒဲး ဖုမံၤလၤ ဆူတီန့ၢ်ဝဲဒၣ်န့ၣ်လီၤ. ပကညီတဂ့ၤဒီး ဖုမံၤလၤခီလၢတဆံတဆၢ ခိးကနၣ်ကွၢ် မ့ၢ်အကၠီၤခံနါစ့ မ့ၢ်ကလဲၤဝဲဒ်လဲၣ် ဖိသ့ၣ်လံၤသ့ၣ်ဧၢ, အံၤဒုးတထံၣ်န့ၣ်ဒုးဒ်သိးလၢ ဆီဖါသူဒီးဆီဖါဂီၤဝဲန့ၣ်ဒုး လူၤဝဲဒၣ်ဖုသးပှၢ်န့ၣ်ဒုး ဖုသးပှၢ်န့ၣ် စံၣ်ဝဲတကဲ စံၣ်ဝဲတကီလၢၤဘၣ်, တဲပျီဒၣ်န့ၣ် စံၣ်တကဲတကီဒီး ဖိတဒုန့ၣ်ဒၣ်နုာ်လီၤလၢဖုသးပှၢ်ဟုဖၢအိၣ်ဘျီဒီးစံၣ် ဟးအိၣ်တပူၤတဘၣ် ဟးအိၣ်တကျါတဘၣ်န့ၣ် ထံၣ်ဒုးပှၤသ့ၣ်ညါအီၤယါဘျီဒီး ပှၤလူၤအီၤန့ၣ် ပှၤ ဒ်သိးလၢယတဲန့ၣ်အီၤ အတၢ်ထီၣ်လၢ သ့ၣ်ဃံၣ်တြီၤခံနထီၣ်ကံၣ်အကိသူၣ်ဒီးအိၣ် ထိၣ်ဝဲသးဃဲ ကဲကွၢ်လီၤပှၤလူၤဖုလူၤဖဲ တဘၣ်တပူၤဘၣ်, နတထံၣ်န့ၣ်ဒုး ပှၤလူၤဘၣ်ဒုး ပှၤဒ်သိးလၢဆီဖါသူဆီဖါဂီၤခံဂၤန့ၣ်ဒုး ဃုကွၢ်က့ၤဝဲဒၣ်လၢအံၤလၢဘၣ်ဒုး တထံၣ်လၢၤဝဲဘၣ်, အတထံၣ်န့ၣ်ဒုး တထံၣ်လၢၤဝဲဘၣ်ဘျီဒုး တထံၣ်န့ၣ်ဒုးမၤတဘၣ်ဘၣ်, တထံၣ်န့ၣ်တထံၣ်လၢၤဝဲဘၣ်ဘျီဒုး သုတဲတကိးသးဒီးတမူတဲသးလၢတကိးန့ၣ်ယ့ၣ်, နထံၣ်န့ၣ်ဒုး တဲဝဲဒၣ်တမ့ၢ်ဘၣ်, တဲဝဲဒၣ်တမူသ့ၣ်တကိးသ့ၣ် တမူသ့ၣ်တကိးသ့ၣ်ဧၢ, တဲဝဲဒၣ်အံၤဒုးပဃုဒုးပဃုတဘၣ်လၢၤဘၣ်, ပကက့ၤအီၤအိၣ်ခိးကနၣ်ဒၣ်လၢဒူပူၤသဝီပူၤ, ပကနၣ်ကၠိလၢအတၢ်မ့ၢ်လီၤအီၣ်ဒၣ်လၢန့ၣ်ဒီး ပကလဲၤ, ကမ့ၢ်လီၤအီၣ်ဒၣ်လၢန့ၣ် ပကလဲၤက့ၤ, ပကကန့ၣ်တဲအသးဧၢ, တမူသ့ၣ်န့ၣ်ဒုး တဲလိာ်သးဘၣ်နၢ်ဘၣ်နၢ်လံ, တထံၣ်န့ၣ်ဒုး တဲလိာ်ဘၣ်နၢ်ဘၣ်နၢ်လီၤဒီးက့ၤလီၤဝဲလၢ အဝဲဒၣ် ဒူပူၤသဝီန့ၣ်က့ၤလံ, နတထံၣ်န့ၣ်ဒုး ပှၤဒ်သိးလၢဖုသးပှၢ်တဂၤန့ၣ် ဘု အဝဲဆီသူ မူဆိဆီသူ မူဆိဆီအဂီၤက့ၤလီၤလၢသဝီပူၤဘျီဒုး သုဝဲန့ၣ်မၤတဘၣ်ဘၣ်, နကလီၤအီၣ်ဒၣ်ဖဲန့ၣ်အီၤလဲၤတဘူၣ် ကလဲၤလၢန့ၣ်အီၤဒီးလဲၤတဘူၣ်, လဲၤတဘူၣ်ဝဲနီၤ အလိၣ်ဘၣ်န့ၣ် တထံၣ်န့ၣ်ဒုး ပှၤဝဲမၤတဘၣ်တထံၣ်န့ၣ်ဒုး ဝဲထိၣ် ဘၣ်ဝဲလၢတမျၢ်တဒူၣ်ဟဲနၤတထံၣ်န့ၣ်ဒုး ဘၣ်လၢတမျၢ်တဒူၣ်အလဲၤတမျၢ်တၢ်ဝံၤဟးက့ၤဒီး ဒ်သိးလၢဖုသးပှၢ်န့ၣ် ထိၣ်လီၤကဲသးလၢမုၣ်ကနီၤ ပှဲၤပှၤဖိသၣ်မုၣ်ဖိတဂၤဟီၣ်ငဲငဲ ဒ်သိးမးလၢအမိၢ်တအိၣ်အပၢ်တအိၣ်ဘၣ်န့ၣ်လီၤ. တထံၣ်န့ၣ်ဒုး ပှၤနတၢ်ဒုးဖိဟီၣ်သီၣ်လဲၣ်နၤ ဒ်သိးလၢတကၠိၢ်တမျၢ်တဂၤဒုး တဲထီၣ်ဝဲဒီး ပှၤသ့ၣ်ညါလဲၣ်နၤအံၤဒုး လဲၤကွၢ်ကၠိဝဲ တဲအသးပလဲၤတမျၢ်တၢ်ဟးက့ၤလံဒီး ပလဲၤတမျၢ်တၢ်ဟးက့ၤဘျီဒုး မ့ၢ်တထံၣ်န့ၣ်ဒုး ဒ်သိးလၢ အဝဲဒၣ် ဟးက့ၤကွၢ်ကၠူကွၢ်လံၤလံၤ ကွၢ်ကၠူကၠူကွၢ်လံၤဘျီဒုး တိဝဲလံ ဒီးပှၤဖိသၣ်တဂၤမ့ၢ်မတဂၤဒ် မတဂၤအဖိလဲၣ် ဒီးဟီၣ်မးလၢကျဲပူၤတဂၤ ဒီးပနီၣ်ဖးဒီး တဲအသးမ့ၢ်နသုကလုၢ်ကွၢ်ဂၤဂၤနၤ တထံၣ်အီၤလၢတမျၢ်ခိၣ်ဂီၤသး သးကလုၢ်ကွၢ်တထံၣ် နသးဖိတအိၣ်သးလံၤတအိၣ် သးဖိတအိၣ်မါတအိၣ်ဧါ တမျၢ်ခိၣ်တဂၤန့ၣ် ဒီးအဖိတအိၣ်အလံၤတအိၣ်မါတအိၣ်ဘၣ်နၤ တထံၣ်န့ၣ်ဒုး တထံၣ်န့ၣ် ဖုသးပှၢ်လဲၤလံ ပှၤပုၢ်ထီၣ်ပှၤကၠီၤထီၣ်ဘျီဒုးက့ၤ ဝဲလၢတဝီတဖျၢၣ် တမျၢ်တဝီတဖျၢၣ်ပူၤန့ၣ် တထံၣ်န့ၣ်ဒုးပှၤက့ၤပာ်လၢ န့ၣ် တမျၢ်ခိၣ်အိၣ်ဒူပူၤသဝီပူၤဒုး ခိၣ်ဒိၣ်ကတၢၢ်တၢ်တဂၤန့ၣ်လီၤ. မ့ၢ်တဲဝံၤဒီးဝံၤ မ့ၢ်တဲသူဒီးသူ မ့ၢ်တဲဝါဒီးဝါလီၤ. မ့ၢ်တထံၣ်န့ၣ်ဒုး ဒ်သိးလၢတမျၢ်ခိၣ်ဒုး အတၢ်တဲအီၤလံ ဖိမုၣ်ဖိဧၢ တဲဝဲဒၣ်အိၣ်လၢဟံၣ်အိၣ်လၢဃီ ပၢ်မ့ၢ်လိၣ်လဲၤလိာ်က့ၤတၢ်လီၤဒီးတၢ်နီၢ်ဆံး ဒုးလီၤဝဲဖဲက့ၤ ပှၤတထံၣ်န့ၣ်ဝဲလဲၤအိၣ်ဘၣ်လၢတမျၢ်ခိၣ်ဟံၣ်န့ၣ်ဒုး အဝဲသူၣ်ခုသးခုဂ့ၤမး နထံၣ်န့ၣ် ကအီၣ်ဘၣ်တၢ်အီၣ်လၢအဂ့ၤ ကအီၣ်ဘၣ်တၢ်အီၣ်လၢအဝါ နထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ဝဲအိၣ်ဝဲဒီးတမျၢ်ခိၣ်ဖဲန့ၣ် နထံၣ်န့ၣ်ဒုး အိၣ်ဝဲဒီးတမျၢ်ခိၣ်ဘျီဒုး ပှၤတမျၢ်ခိၣ်ခီဒုးကလဲၤတၢ်ဒုးမၢလီၤယ့နၤ ဖိမုၣ်ဖိဧၢ အိၣ်လၢခံ သးအၢ မ့ၢ်တထံၣ်န့ၣ်ဒုး ဖိမုၣ်ဖိအိၣ်ဝဲလၢခံန့ၣ် နထံၣ်န့ၣ်ဒုး လိၣ်မၤသးလိၣ် တမျၢ်ခိၣ်က့ၤကွၢ်တၢ်န့ၣ် ဘၣ်ဒီးကလိၣ်ဘိဖိထီၣ်တစဲးဖိလံနၤ တဲပျးတၢ်န့ၣ်ဒုး တထံၣ်န့ၣ်ဒုး တမျၢ်ခိၣ်က့ၤကွၢ်ဘျီဒုး ဝဲလိၣ်ဘိဖိထီၣ်တစဲးထီၣ်လံ ပှၤ အဝဲဟးအီၣ်န့ၢ်ပှၤထွံၣ်ပှၤထိး ဟးအီၣ်ခိသူၣ်အီၣ်ခိလံၤယဲလီၤ. တအီၣ်ဖျါဝဲက့ဘၣ်, နတထံၣ်န့ၣ်ဒုး ပှၤ ဒုးတမျၢ်တလိၣ်န့ၣ်ဒုးဘၣ်ဒီးဟံၣ်, က့ၤအိၣ်ဖှိၣ်တၢ်န့ၣ်ဒုးဘၣ်ဒီးဟံၣ်ကိးဖျၢၣ်လၢ 60 70 ယဲနၤ ပှၤ အိၣ်လၢမုၢ်ဟါန့ၣ် ဝဲစံၣ်လီၤကစုကစု အပၢ်မ့ၢ်လဲၤတမျၢ်တၢ်န့ၣ်ဒီး ဝဲစံၣ်လီၤကစုကစု တနီၢ်ပှၤတထံၣ်ဘၣ်. လဲၤအီၣ်ဝဲဒၣ်ပှၤထိၣ် လဲၤအီၣ်ဝဲဒၣ်ပှၤဆီ လဲၤအီၣ်ဝဲပှၤထွံၣ် လဲၤအီၣ်ပှၤထိးန့ၣ်လီၤ ပှၤတသ့ၣ်ညါပှၤတကျၢၤ ပှၤကျၢၤဘၣ်နၤ ဝဲ ပှၤကနဲတမျၢ်တဖုန့ၣ် တဲသးဒီးမ့ၢ်မတၤ ဒုးဟဲအီၣ်ယလဲၣ်ဒီးထွံၣ်ဒီးအိၣ်ဂ့ၤဘၣ်ဂ့ၤကဲး, အိၣ်ဒီးဆီဒီးလီၤမၢ်မ့ၢ်ထွံၣ်လီၤမၢ်နၤတထံၣ်န့ၣ်ဒုးအါ န့ၣ်ဒုး တဲလိာ်သးလံနၤ မ့ၢ်ထွံၣ်လီၤမၢ်ထိးလီၤမၢ်ဆီလီၤမၢ်အံၤနၤ, ကျီၢ်လီၤမၢ်ပနၢ်လီၤမၢ် မ့ၢ်မတၤဒုးအီၣ်မတၤဒုးအီၣ်လဲၣ် တၢ်အီၣ်ညီနတၤဒုးဟဲလီၤအီၣ်လဲၣ်, ပအိၣ်တၢ်လၢခံလၢပျၢၤလၢခံလၢညါဒီး ပတထံၣ်တၢ်ဟဲလီၤအီၣ် တၢ်ဟဲလီၤအီတၢ်နီတမံၤဘၣ်ဒီး မ့ၢ်မတၤဒုးမ့ၢ်အိၣ်လဲၣ်နၤ, ပှၤတန့ၣ်ဘၣ်လဲၤထီၣ်တဲလၢတမျၢ်ခိအိၣ်လီၤနၤ တဲ အံၤဘျီဒီးပှၤဟဲထီၣ်နၤထံၣ်န့ၣ်ဒုး ပှၤဟဲထီၣ်လံနၤထံၣ်န့ၣ်ဒုး ပှၤဟဲထီၣ် ဟဲထီၣ်တုၤလၢတမျၢ်ခိန့ၣ် တမျၢ်ခိဒိထီၣ်ကျိးလံ ကျၢကျၢကျၢ ပှၤဟဲထီၣ်တဲဒုးပှၤဒ်န့ၣ် ပှၤဟဲထီၣ်ဖိလၢာ်လံ ကဲ တဲဝဲဒၣ်ဖိသ့ၣ်လံၤသ့ၣ်ဧၢ သုကတဲမတၤဒုးလဲၣ် ဒီးသုတဲလၢကဟဲထီၣ်ပှၤအါ တဲဝဲဒၣ်ဒူပူၤတဝီဒုး ပှၤတၢ်တဂ့ၤတၢ်တဝါဘၣ်အိၣ်ဧါသု တဲဝဲဒၣ်, ဒီးမ့ၢ်ပသ့ၣ်ညါလဲၣ် တဲဝဲဒၣ်, တၢ်တဂ့ၤတဝါဘၣ်ဒုး လဲၤအိၣ်ကျဲဝဲလဲၣ် တဘၣ်ထံၣ်တၢ်နီတမံၤလဲၣ်ဒီး အါ တဘၣ်တဲနၤနၤ ဟးဃုကွၢ်ဒီးထံၣ်တၢ်နီတမံၤဒီးထွံၣ်အီၤဒီးလီၤမၢ် မ့ၢ်ထိးအီၤဒီးလီၤ မ့ၢ်ဆီလီၤမၢ် မ့ၢ်ကျီၢ်အီၤဒီးလီၤမၢ် တမ့ၢ်အတၢ်လဲၤတၢ်က့ၤကျဲဖုလဲၣ် သးတယာ်ဘၣ်ဘၣ်လဲၣ်နၤ တမျၢ်ခိၣ်ခီတဂၤဒီး တမျၢ်ခိၣ်ဃီတဲအီၤဒီး မ့ၢ်ပသ့ၣ်ညါက့ဧါ ပတထံၣ်နီတကၠိၢ်ဝဲ ပထွံၣ်အိၣ်ပထိးအိၣ်ပဆီအိၣ်ဒီး အါ မၤတယာ်တဘၣ်လၢၤဘၣ် တထံၣ်န့ၣ်ဒုး ပှၤ တယာ်တဘၣ်ဘၣ်ဘျီဒုး ပတထံၣ်န့ၣ်ဒုး မၤတဘၣ်လၢၤ အိၣ်ဒီးတသီဖိန့ၣ် ပှၤတမျၢ်ခိၣ်ကိးလံ ကလဲၤတမျၢ်တၢ်လီၤနၤ တဲဝဲဒၣ် ဖိမုၣ်ဖိဧၢ တဲဝဲဒၣ် အိၣ်လၢဟံၣ်အီၤ တဲဝဲဒၣ် ပၢ်ကလဲၤတၢ်ဒီးလီၤ တဒုးသ့ၣ်ညါဘၣ်လၢတမျၢ်န့ၣ် ပၢ်ကလဲၤတၢ်ဒီးလီၤ တဲဝဲဒၣ် ဒီးပျဲၢ်ဒီးဘီကိးထီၣ်လိာ်သး ပၢ်တဲဝဲဒၣ် လဲၤမၢလိာ်ဝဲတၢ်မိၢ်ဒၢတဂၤနၤ အိၣ်ဖဲအဝဲဒၣ်အဒၢးဂီၤတ့ၢ်ဒီးဒၣ် ဖိဒိၣ် တမျၢ်ခိၣ်တဲအီၤ ဖိဒိၣ်မုၣ်ဧၢ ဟဲကွၢ်ကၠူၣ်န့ၣ်ဒီးသးဒံၣ်သးဖိယ့ၤအီၤ ပှၤမိၢ်ဒၢတဂၤန့ၣ် တမျၢ်ခိၣ် အမါမိၢ်ဒၢတဂၤန့ၣ် ဟဲကွၢ်ကၠူၣ်ဝဲဒီးအဖိမုၣ်န့ၣ် အပျဲၢ်မါမိၢ်ဒၢတဂၤန့ၣ် ဟဲကွၢ်ကၠူၣ်အါဂီၤအါဟါ အါဂီၤအါဟါလံ နတၢ်ကွၢ်ကၠူၣ်အီၤဘျီဒီး ပှၤဒ်န့ၣ် အဝဲမုာ်လီၤ ပၢၢ်လီၤဝဲဂ့ၤမး နတၢ်ထါန့ၣ် တဲဝဲဒၣ် ဖိဒိၣ်မုၣ်ဒါဧၢ တဲဝဲဒၣ် လဲၤဟးအိၣ်တကိးမုၢ်ဂၤက့ၤ လဲၤဝဲန့ၣ်ထံၣ်န့ၣ်ဒုး တမျၢ်ခိၣ်ဖိမုၣ်တဒါလဲၤဘျီဒုး လဲၤလဲၤတုၤလၢမုၢ်ဂၤအိၣ်န့ၣ် မုၢ်ဂၤပာ်လီၤအီၣ်ဝဲ တဘျုးစဲးသၣ်ပာ်တဲတကိးတၢ်ခံဂၤန့ၣ် ယံာ်မုၢ်ဂၤန့ၣ် မုၢ်ဟါလီၤဒီး မံလီၤဒီးထံၣ်န့ၣ်ဒုး မံဘျီဒုးနၤ ဖိဒိၣ်မုၣ်ဃၣ်ကနူၤအသးယၢ်ပာ်ပာ်န့ၣ် ဘီဝဲပြး ဖိဒိၣ်မုၣ်အီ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 ၣ်ဘျီဒုးတၢ် လၢာ်ဒီးထံၣ်န့ၣ်ဒုး ဖိဒိၣ်မုၣ်အီၣ်လၢာ်ဘျီဒီး ပာ်လီၤဝဲအဃံတကုာ်တကုာ်ဖဲဃီထီၣ်ခိၣ်ဒီး က့ၤတုၤလၢဟံၣ်လၢဃီဒီး ပဆွါဝဲထးခိၣ်သ့ဃ့ၢ်သ့ဃၢၤသ့ဆှံဝဲ ကၠၢ်ကၠၢ်နးနးဘျီဒုး တဘၣ်အ့ၣ်ဆ့ဆ့ က့ၤတီၢ်လီၤမံကသါငီၤငီၤဒ်န့ၣ် က့ၤတီၢ်လီၤမံကသါငီၤငီၤဒီးအံၤ တထံၣ်န့ၣ်ဒုးမုၢ်ဝါထီၣ်လံနၤ တထံၣ်န့ၣ်ဒုးမုၢ်ဝါထီၣ်ဒီးပှၤ အဖိအလံၤန့ၣ်ဒီး ဟဲကွၢ်ဒီးအ့ၣ်ဒီးကၢ်လီၤဒီးမိၢ်တဂၤဒီး အိၣ်က့ၤလၢအဃံပူၤကုာ်ပူၤကုာ် ပဟီၣ်သံယဂီၤပကိးပသူဝဲဒၣ်န့ၣ် အ့ၣ်ဒီးသ့ၣ်ညါလဲၣ် မဟါပှၤတဲဒီး ဖိဒိၣ်မုၣ်တဂၤန့ၣ် လဲၤတဲတၢ်သီမၢ်ဖဲန့ၣ် တဲအသီၣ်ဒီးဟးက့ၤတုၤဒီး ပှၤတထံၣ်န့ၣ်ဒုး အဝဲဟဲစံၣ်လီၤက့ၤ နထံၣ်န့ၣ် ဟဲစံၣ်လီၤဒီး အ့ၣ်ဒီးသးမုၢ်ဂၤဒီးတၢ်ဘၣ်ဒီးက့ၤမတၤဒုးဒီးလဲၣ် အံၤဒုးအါတထံၣ်န့ၣ်ဒုး လီၤဟီၣ်ထီၣ်သးလံက့ၤ နအၢဒီးမုၢ်ဂၤဂၤဒီးတၢ်တဲတၢ်ဒီးပှၤဒီးမုၢ်ဒီး မဟါမတၤဒုးဟဲအီၣ်လဲၣ် နတဲဝဲဒၣ်တၢ်အံၤဒုးမ့ၢ်ဒူပူၤသဝီပူၤ တၢ်အိၣ်တၢ်ယၢၤမံၤမံၤန့ၣ်ခီအဝဲလီၤတထံၣ်န့ၣ် မ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢတမျၢ်သဝီဖျၢၣ်န့ၣ်ဒုး တၢ်ပျံၤတၢ်ဖုးအိၣ်ထီၣ်လံအီၤတထံၣ်န့ၣ်ဒုး အမိၢ်အပၢ်န့ၣ်ဒုး လဲၤတမျၢ်တၢ်ဟးက့ၤလံ နထံၣ်န့ၣ်ဒုး အပၢ်န့ၣ်ဒုး လဲၤတမျၢ်တၢ်ဟးက့ၤကၠီဒီးပှၤကျီၢ် ဟးက့ၤကၠီဒီးပှၤပနၢ် ဟးက့ၤဒိးဒီးပှၤကသ့ၣ် ဟးက့ၤဒိးဒီးဆီ ဟးက့ၤကၠီဒီးထံလံၤ ဟးက့ၤကၠီဒီးဖဲကဲနၤတထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ဒ်သိးလၢ အပၢ်န့ၣ်ဟဲက့ၤတုၤလံ တ့ၢ်န့ၣ်ဒုး ပှၤတမျၢ်ခိၣ်အပျဲၢ်ခီၣ်ယီၤတံၢ်ဒီးအမါဒုးသံလံ, ပှၤတဲဘၣ်ဘျီဒုး ပှၤသူၣ်ဂဲၤမီၣ်နံၤအ့ၣ်လီၤတိၢ်လီၤ မ့ၢ်မတၤဒုးဟဲအီၣ်ဟဲအီၣ်လဲၣ်. ပှၤတဲအီၤ ပှၤတသ့ၣ်ညါ ပှၤတသ့ၣ်ခိးဘၣ်, ပှၤဟဲကွၢ်ဒုးအပှၤထံၣ်ဝဲလၢအဃံယါအံၤတကုာ်တကုာ် ပှၤပာ်တီန့ၢ်ဝဲန့ၣ်, တၢ်အီၣ်တၢ်ဆူးတၢ်အီၣ်ပျီ ဒီးတထံၣ်န့ၣ်ဒုးတၢ်လၢာ်လံ, တထံၣ်န့ၣ်ဒုးပှၤအီၣ်ဒုး ပှၤတထံၣ်န့ၣ်ဒ်သိးလၢတဝီပူၤဒုး ပှၤတဲလိာ်သးဒုးမ့ၢ်ဘၣ်မၤဒ်လဲၣ်, နတၢ်ဒုးအိၣ်တမံၤ နတၢ်ကအိၣ်တဒုး, အဝဲလိၣ်ကဲထီၣ်ပိာ်မုၣ်န့ၣ် ပိာ်မုၣ်လၢအဂ့ၤဂ့ၤတဂၤ ဒိၣ်ထီၣ်တကဲးကဲး, ဒိၣ်ထီၣ်ပိာ်မုၣ်တဂၤဒုးလၢ စီဆှံဒ် ဂ့ၤဂ့ၤဝါဝါလီၤ. အဝဲဖဲလဲၣ်အိၣ်ဒီးတမျၢ်ခိၣ်န့ၣ် မ့ၢ်တထံၣ်န့ၣ်ဒုး မၤတဘၣ်ဘၣ်, တထံၣ်န့ၣ်ဒုး ဖးပျဲၢ်အိၣ်, တထံၣ်န့ၣ်ဒုး ဖးပျဲၢ်အိၣ် အိၣ်အိၣ်ဘျီဒုး တထံၣ်န့ၣ်ဒုး အပၢ်ဒုးလဲၤတၢ်က့ၤတၢ်လၢၤဘၣ်, တထံၣ်န့ၣ်ဒုး အပၢ်ဒုးလဲၤတဘူၣ်က့ၤတဘူၣ် အသးအုးလၢပှၤကဟဲအီၣ်အဖိမုၣ်န့ၣ်, ဖိမုၣ်ဧၢ တဲဝဲဒၣ် ဟးကံၣ်လီၤဟးလီၤတဂ့ၤအံၤဒုး ပှၤမ့ၢ်ဟဲအီၣ်နၤဒုး တဲဝဲဒၣ် ပတထံၣ်ထွဲခံဘၣ်, ဖဲဒၣ်အပၢ်န့ၣ်ဒုး မုၢ်ဟါလီၤဒီးပျဲၢ်ဒီးဘီၣ် မၢဝဲပျဲၢ်ဘီၣ် ဟဲခိးနၤဧၢ, ပှၤတထံၣ်န့ၣ်ကိးမုၢ်ဟါ, ဟးအီၣ်တၢ်တဘူၣ်လၢၤဝဲ တၢ်ပျဲၢ်ဘီၣ် ဟဲအိၣ်ခိးကံၣ်လီၤဒီးပှၤကသ့ၣ်ညါ, ပှၤတထံၣ်န့ၣ် ဝဲမၤဘၣ်နီတလိၣ်ဘၣ်, ကံၣ်လီၤဒီးပျဲၢ်ဘီၣ်သ့ၣ်ညါကံၣ်လဲၣ်, တထံၣ်န့ၣ်သ့ၣ်ညါ ပှၤတၢ်တဖုတဒုန့ၣ် လိၣ်ကဲထီၣ်သးသ့ဝဲဒၣ် အမျိုးဒီးအမျိုးယဲ တထံၣ်န့ၣ်ဒုး ပှၤဝဲကနၣ် တၢ်တနၤမုၢ်ညါဒုးလီၤဘဲလံ, နထံၣ်န့ၣ်ဒုး အဝဲအိၣ်လၢခါပူၤဘျီဒုး ဝဲဟူးထီၣ်ဝဲလိၣ်ကဲထီၣ်သးလၢတိတဲာ်ဘိဟဲကရဲ အပၢ်အီၤဒုး လၢသၣ်လၣ်ပူၤကတ့ခိၣ်န့ၣ် ကသါငီၤငီၤ ဝဲဟဲရဲၣ်ဟဲရဲၣ် ဘျိၣ်လီၤဘျိၣ်လီၤတုၤလၢဃီခီၣ်ထံးလဲၣ် ဃီဖဲအပျဲၢ်ချၢန့ၣ်ဒီး အပျဲၢ်ဂီၤဒီး ပျဲၢ်အီၣ်ကွၢ်ဒီးတိတဲာ်ဘိ ဒီးမုၢ်နၤတၢ်ခံးဒီး နဟးဃုအီၣ်ဆူၣ်ဃုအီၣ်ကၢ်လဲၣ်, အပျဲၢ်အဘီၣ်ကွၢ်ထွဲခံဒီးဝဲလဲၤ ဝဲန့ၣ်ထံၣ်န့ၣ်ဒုး အဝဲလဲၤလံ ထံၣ်န့ၣ်ဒုး လဲၤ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 တုၤလၢ လဲၤဟးတုၤလၢပှၤဟံၣ် တဝီပူၤဘျီဒုး ပှၤဝဲကွၢ်ထွံၣ်လဲၤလၢဘူးဘူးဘျီဒုး ဝဲဖီၣ်ဘိးန့ၢ်ဝဲကိးတဒု ဝဲအီၣ်ဝဲဝံၤလံ အီၣ်ဝဲဝံၤ ဟးက့ၤဒီးလံ လိၣ်ကဲထီၣ်သးလၢတိတဲာ် ဟးက့ၤဃဲ ကဲကဲနၤ က့ၤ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 တုၤ ပလဲၤဒီးပျဲၢ်ဒီးတိတဲာ်ဘိကၢ်လီၤ ဖဲခီၣ်ထံးကယီဘၣ်နၤမး ပှၤထံၣ်န့ၣ်ဒုး ဒ်သိးလၢတိတဲာ်ဘိဟးက့ၤထီၣ်ဒီးတၢ်ပှၤတပာ်တလး နဲဒၣ်ပှၤတပာ်တလးတၢ်နီတမံၤဒီး မ့ၢ်တထံၣ်န့ၣ်ဒုး ဟးက့ၤထီၣ်တုၤဒီးလၢအလီၢ်န့ၣ် တ့ဃၢၤဝံၤပှဲၤသိးဒီးဒ်သိးအခိၣ်အခါခံသဲးတပှဲၤကိးပူၤဝံၤဘျီဒုး က့ၤတီၢ်ဝဲလၢအဟံၣ်န့ၣ်နၤ ကမံဝဲဃၢၤ ကသးဝဲဃဲ မုၢ်ဝါထီၣ်လံ ထံၣ်န့ၣ်ဒုး မုၢ်ဝါထီၣ်ဘျီဒုး ပှၤတဲလၢ နမ့ၢ်နၤဟဲအီၣ်တၢ်ဖဲအံၤ ဘၣ်ဒီးထွံၣ်လီၤမၤထွံၣ်ဃံထွံၣ်ကွဲကွၢ်အံၤ ပှၤမၤဘၣ်နီတလိၣ်ဘၣ် နထံၣ်န့ၣ်ဒုး နၤတထံၣ်န့ၣ်ဒုး ကဲ တမျၢ်ခိၣ်တဲ ဖိသ့ၣ်လံၤသ့ၣ်ဧၢ, လၢဒူပူၤသဝီပူၤအံၤဒုး ပကဘၣ်အိၣ်ခိးကျဲအိၣ်ခိးကပိာ် ဘၣ်ဒီးတအိၣ်ခိးကျဲဒုး တၢ်တဒုဟဲအီၣ်ဒၣ်ဒုး ပမၤတဘၣ်ဘၣ်. တထံၣ်န့ၣ်ဒုး တမျၢ်ခိၣ်မၢအပျဲၢ်အဘီၣ်တီၤဟံၣ်နၤဧၢ, တထံၣ်န့ၣ်ဒုး မၢလီၤဝဲအပျဲၢ်အဘီၣ်န့ၣ်ဒုး အပျဲၢ်အဘီၣ်ဒုး တီၤဝဲဟံၣ်န့ၣ်န့ၣ် နၤတကုာ်ယၤတကုာ် နၤတကုာ်ယၤတကုာ် ပာ်ဝဲအကျဲမဲာ်ပီန့ၣ် တပီပီတီၤဝဲလၢပျံၤတံၤပျံၤ နၤတဲဘၣ်တၢ်န့ၣ် တီၤဝဲလၢတံၤပျံၤဘျီဒုး ပာ်ဝဲအကျဲမဲာ်ပီတပီတပီ မၢအပျဲၢ်အိၣ်ခိးတဂၤတဂၤတ့ထီၣ်ဝဲ တဒဲဖိတဖျၢၣ် တဖျၢၣ်တဖျၢၣ်နၤ တထံၣ်န့ၣ်ဒုး ပှၤအပျဲၢ်အဂီၢ်ဒုးခိးလံ တထံၣ်န့ၣ်တီၤဝဲဒၣ်ဝံၤလံ နၤဟံၣ်အဃီဒုး အဟံၣ်အဃီတီၤဝဲဝံၤတဘျီဒုး တထံၣ်န့ၣ်ဒုး ဆီလီၤပျဲၢ်လံ နၤအိၣ်ခိး နၤတထံၣ်န့ၣ်ဒုး ဆီလီၤပျဲၢ်အိၣ်ခိးဝဲတဂၤ တဂၤတဂၤ တၢ်ပိာ်န့ၣ် တၢ်မ့ၢ်ဟဲမံၤမံၤဒုး ပှၤကညီဂ့ၤ တၢ်မ့ၢ်ဟဲတကၠိၣ်တမံၤဒုး အဖီၣ်န့ၢ် တီၢ်သံတဂ့ၤအီၤ တမျၢ်ခိၣ်တဲမ့ၢ်ဟဲဝဲဒၣ်ဖဲဖဲကဟဲဝဲန့ၣ် အဝဲဒၣ်သုဖဲသုကကွၢ်န့ၣ် တၢ်ဒုးဟဲလဲၤမ့ၢ်လဲၤဟဲတုၤန့ၣ် ဖီၣ်န့ၢ်အီၤခဲလၢာ် မ့ၢ်တဘၣ်ဒီးတၢ်ဝံဘၣ်ဒီးတၢ်နါဘၣ်ဒီးဒိးတၢၢ်ဒိးတကးကဟဲအီၣ်ဘၣ်ဂီၤက့ၤအသး မ့ၢ်ညါမ့ၢ်ဒိးတကးအိၣ်ဒံးဧါ တဲဝဲဒၣ်ဖဲတမျၢ်ခိၣ်တဂၤန့ၣ် အစိၤတသ့ၣ်ညါ သ့ၣ်ညါက့ၤဘၣ် ပှၤတထံၣ်န့ၣ်ဒုး တဲပျးဝဲဒ်န့ၣ် နတထံၣ်န့ၣ်ဒုး တထံၣ်န့ၣ်ဒုး ဝဲတီၤဝဲဝံၤလၢာ်လံ တထံၣ်န့ၣ်ဒုး အပျဲၢ်တဂၤတဒိၣ်ကျဲဟဲလၢန့ၣ်တဘိန့ၣ်တဂၤခံဂၤထံၣ်နီၢ်ကိး ယသိးတဘၣ်ဘံၣ်ဘၢခိးက့ၤဘၣ်ဒီးယဆိကမိၣ် ပိာ်စၢ်ကလဲၤ တၢ်န့ၣ် မ့ၢ်တထံၣ်န့ၣ်ဒုး မၤတဘၣ်ဘၣ်, မ့ၢ်တထံၣ်န့ၣ်ဒုး ဖးပျဲၢ်ခိးလံ, ထံၣ်န့ၣ်ဒုး အဝဲမုၢ်နၤခီလံ, နၤခိးလီၤဝဲစံၣ်လီၤ, နၤထံၣ်န့ၣ်ဒုး အပၢ်ဃီဒုး ဆိကမိၣ်ဝဲဒၣ်ပှၤခိးတၢ် လၢန့ၣ်ဒုး ဒူပူၤသဝီပူၤဒုး တၢ်တဒုန့ၣ်ဟဲတဘူၣ်ဘၣ်, န့ၣ်တၢ်ဒူပူၤ သဝီပူၤဃီတၢ်အိၣ်ဒီးတၢ်တဒုန့ၣ်လီၤဒုး တၢ်ကမၣ် ပှၤ တထံၣ်န့ၣ်ဒုး မုၢ်ဟါလီၤလံ ထံၣ်န့ၣ်ဒုး အပျဲၢ်အဘီၣ်လဲၤခိးလံ အပၢ်န့ၣ်လၢကတ့ၢ်ခိၣ်န့ၣ် မံနီၤတဂၤဃဲ ကဲဝဲအိၣ်လၢခါပူၤန့ၣ် ဆိကမိၣ်ဒၣ်တနၤမုၢ်အံၤ မ့ၢ်ကလဲၤအီၣ်လဲၤအီဘၣ်တၢ်ဖုလဲၣ်, လၢတနၤမ့ၢ်ကလဲၤအီၣ်ဖုလဲၣ်, တထံၣ်န့ၣ်ဒုး ပှၤ ဖးဖီမုၢ်ထီၣ်လံ ထံၣ်န့ၣ် ဝဲဃုထီၣ်ကျဲလံ ထံၣ်န့ၣ် အဝဲစံၣ်လီၤလံ အပျဲၢ်ဘီၣ်ဃီအိၣ်ခိးဝဲဒၣ်လၢ အဝဲဒၣ်ဟံၣ်တၢ်ဖီန့ၣ် ဝဲစံၣ်လီၤလံ သဝီပူၤခီဒုးအီၣ်ဖဲလဲၣ်ဘၣ်သးအီၣ်နၤန့ၣ် အီၣ်ဒီးဆဲးအဲၣ်နၤမး မ့ၢ်အီၣ်အ့ၣ်သံပှၤထိး အီၣ်တလၢာ်တကၠီ အီၣ်တက့တခီ အီၣ်ဒီးလၢအဂၤနၤ ပှၤအီၣ်သံသိတၢ်ပူၤပူၤလီၤနၤ ပှၤတထံၣ်န့ၣ်ဒုး မုၢ်ဝါထီၣ်ဟးက့ၤတုၤဘျီဒီး ပှၤပှၤကီၢ်ပှၤတၢဒီးလံ ဖိသ့ၣ်လံၤသ့ၣ်ဧၢ တၢ်တဒုန့ၣ်မ့ၢ်ပှၤဖဲ အအိၣ်ပှၤယံာ်လံ တဲဝဲဒၣ်မ့ၢ်အိၣ်ဖဲဒူပူၤသဝီပူၤလီၤသု အါအါ မ့ၢ်အိၣ်ဒီးပကထံၣ်ပကသ့ၣ်ညါဝဲယၤသု ပှၤတဲအီၤ အတမ့ၢ်ဘၣ်ထံၣ်န့ၣ် အါ ဒူပူၤသဝီပူၤကိးဖှိၣ်လီၤဖိဒီးလံၤလံနၤ ပှၤဒ်သိးလၢတမျးခိၣ်အီၣ်မၤသးပျံၤထီၣ်ညီတၢ်ယဲနၤ မတၤဒုးဂ့ၢ်မတၤဒုးကျိၤလဲၣ်အံၤဒုး ပှၤတထံၣ်န့ၣ်ဒုး ဖးပျဲၢ်ပိာ်တယဲၢ်ထီၣ်ဝဲဒၣ်ကျိၤန့ၣ် ကျုကျုကျု ကျုကျုကျု အဖိအလံၤဟဲလံ ထံၣ်န့ၣ်ဒုး အဖိအလံၤဟဲဘျီဒုး မ့ၢ်တထံၣ်န့ၣ် ဟဲတုၤဘျီဒီးအံၤ ဒီးပှၤ ဒူခိၣ်သဝီခိၣ်ဧၢ တဲဝဲဒၣ်ဒီး မ့ၢ်ပိာ်ကျိၤမ့ၢ်ဘၣ်အံၤ ဒီးတဲဝဲဒၣ်ဒီးနကွၢ်ကွၢ်န့ၣ် တဲဝဲဒၣ်လဲၤလၢန့ၣ် ပှၤတဲအီၤဒီး လဲၤအီၤဒီးမ့ၢ်အအိၣ်ပကျဲဖုလဲၣ် မ့ၢ်အိၣ်ဒူပူၤသဝီပူၤ မ့ၢ်အိၣ်ဖုလဲၣ် သးကစးဝဲနၤ မ့ၢ်သုတလီၤတိၢ်လီၤဆီအိၣ်ဘၣ်ဂၤဂၤ ယသုကွၢ်ကွၢ်တထံၣ်သု ဟံၣ်သုဃီန့ၣ် အပှၤဝဲပဒၢးလီၤတိၢ်လီၤဆီအိၣ်လၢပှၤတမှံၤတပှီၤတအိၣ်ဒီး ဝဲဒၣ်ပဒၢးပှၤတဲအီၤဟဲထီၣ်တဂၤယါဒီး နဲနဒၢးအိၣ်မနုၤထံၣ်န့ၣ် ဖိဒိၣ်မုၣ်ဖိဂၤန့ၣ်ဒီး မ့ၢ်ပှၤဂ့ၤပှၤဝါ ပှၤတဲအီၤဒီး ဒီးသးကွၢ်မၤတၢ်ဂ့ၤမး တဲဝဲဒၣ် သးဖိတဒါဒီး ပှၤဖိဒိၣ်ဒံၣ်ဒိၣ်ဟံးကွၢ်ဒီး တထံၣ်မးဟးလူၤအီၣ်လူၤအီဒီး အမ့ၢ်ပှၤတဲအီၤတလူၤအီၣ်လူၤအီန့ၣ် ပဝဲဖံၣ်ပူၤဃီပူၤဒီးပတ တၢ်ကီတၢ်ခဲတအိၣ်နီတဂၤဧါ, ပှၤသီပှၤလီၢ်လံၤမ့ၢ်အါ သုကဒိးတိၢ်ဝဲဒၣ် တဂၤလၢဟံၣ်ဒိးတိၢ်ဝဲ ပှၤန့ၣ်ဒုး တဂၤလၢဒံၣ်တဂၤလၢဖိဒုးကွၢ်ကၠူလီၤ တန့ၣ်ဒုး ပှၤတမျးခိၣ်ဃီဒုး ကွၢ်ကၠူဒီးဖိမုၣ်န့ၣ် ပှၤမ့ၢ်ကွၢ်ကၠူဝဲဆၢကတီၢ်ဝဲတကနၣ်ဃုာ်က့ဘၣ်နၤ တထံၣ်န့ၣ်ဒုး ပှၤ တထံၣ်န့ၣ် တပျုာ်တပျုာ်ယတမျးခိၣ်ကွၢ်တကဲ တမျးခိၣ်မံအဖိမုၣ်စံၣ်လီၤယါဒီးလံ မ့ၢ်ပှၤဖိဒံအဖိသၣ်မံလၢသၣ်လၢ်ပူၤရၢန့ၣ် ဝဲအီၣ်ပယၤမၤသံယၤပှၤဖှ့ ဒီးတထံၣ်န့ၣ် ပှၤတဲအီၤတရၣ်လံတၢ်သ့ၣ်ညါဒုး ဟးက့ၤတုၤလၢအလီၢ်ဒီးသးခိးကွၢ်ယဲၢ် သးဖိမုၣ်အံၤတဲဝဲဒၣ်ဒီးတထံၣ်ယၤဒီးအိၣ်လၢခါပူၤန့ၣ်ဒီးမံဒီး ဂဲၤထၢၣ်ဒီး ကိးမုၢ်ဂီၤတဖီတ့ၢ်အီၤဒီး အအံၤဒုး အအါသးပတယၤလီၤဘၣ် ပှၤဟဲထီၣ်တဲဒီးလံနၤဧၢ လၢန့ၣ် ပှၤဖိသံ တၢ်လဲၤအီၣ်လဲၤအီလၢန့ၣ် ပှၤ တထံၣ်န့ၣ်ဒုးမၤတဘၣ်ဘၣ် တထံၣ်န့ၣ်ဒုး ဒ်သိးလၢတမျးခိၣ်ဒုး တဲဝဲလီၤညီ အပျဲၢ်အဘီၣ်ယဲနၤ တထံၣ်န့ၣ်ဒုး တဲလီၤညီအပျဲၢ်အဘီၣ်န့ၣ် တဲဝဲဒၣ်အံၤဒုးမၤဒ်လဲၣ် တဲဝဲဒၣ်အံၤဒုး ဟံၣ်ပူၤဃီပူၤဒုးယံၤဒုးအိၣ်ဂ့ၤဘူၣ်တြၤလီၤ တၢ်ဒီးတမျးခိၣ်ဒီးဝဲတဲအီၤ တမျးခိၣ်ဒီးနဒူတကလးဒီး နကအိၣ်လၢဟံၣ်လၢဃီတဘူၣ် မ့ၢ်ပျဲၢ်ဘၣ်နၤ တဲယၤဒီး အါ တထံၣ်န့ၣ်ဒုး တမျးခိၣ်ပျံၤထီၣ်တၢ်လံအီၤ တထံၣ်န့ၣ်ဒုး ပှၤအံၤသဲတဘူၣ်လၢၤဘၣ် အ့ၣ်နီတဘူၣ် အ့ၣ်ပူတဘူၣ် အ့ၣ်ဆါတဘူၣ်လၢၤဘၣ် တမျးခိၣ်န့ၣ် တၢ်အိၣ်ဖဲအဂီၤထံးအဝဲတသ့ၣ်ညါဒၣ် တထံၣ်န့ၣ်ဒုး ပှၤ တဲဒၣ်ဖိမုၣ်ဧၢ တဲဝဲဒၣ် အအံၤဒုးလဲၤအိၣ်ခိးကျဲပၢ်တဲ လၢဃီထိးခိၣ်န့ၣ် မုၢ်ဟါဒုးပၢ်အိၣ်ခိးပျၢ်အိၣ်ခိးဂၤပျၢ်ပျၢ် တၢ်မ့ၢ်ဟဲထီၣ်အီၣ်ပှၤဒုး ပမၤတဘၣ်ဘၣ် ပဝဲဒုးသံလၢာ် ဝဲဒၣ်ဒုးတဲအဖိမုၣ်န့ၣ် ဖိမုၣ်အီၤဒုး တသးကအိၣ်ခိးလၢဖးဖီမုၢ် အတဲအပၢ်န့ၣ် နဲဒၣ်ဟီန့ၣ် နသးပှၢ်ယါ အိၣ်ခိးလီၤလၢမုၢ်ဟါလီၤထိးန့ၣ် တဲပၢ်ဒီး အဖိမုၣ်တဲအီၤယါန့ၣ်ဒီး တၢ်ကနၣ်ဝဲဘၣ်က့ၤတၢ် ပှၤ မ့ၢ်တထံၣ်န့ၣ်ဒုး မုၢ်ဟါလီၤအပၢ်အိၣ်ခိးလံ နထံၣ်န့ၣ်ဒုး အပၢ်ခိး ခိး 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 နတဲဒၣ်န့ၣ်ဒုး ခိးလဲၤသံလီၤ အပၢ်န့ၣ်ဒုး ခိး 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 ပှၤဖးဖီမုၢ်ဘျီဒုး က့ၤကိးဂဲၤထၢၣ်အဖိမုၣ်က့ၤ အဖိမုၣ်ဂဲၤထၢၣ်ကၠီၣ်ထီၣ်မဲာ် ကၠီၣ်ထီၣ်နါဘျီဒုး ပၢ်က့ၤတီလီၤလၢကတ့ၢ်အိၣ်ကသါဝဲအပြုၤငါ အပြုၤငါန့ၣ်လၢကတ့ၢ်အိၣ်န့ၣ် ကသါကသါ အဖိမုၣ်ဃီဒုး စံၣ်လီၤလၢလဲၤတုၤဘျီန့ၣ် စံၣ်လီၤဘျီဒီးဃဲၤဖးထီတဘ့ၣ် လဲၤလၢအဝဲဒၣ် သဝီကံၢ်ကီၢ်ပူၤန့ၣ် ပှၤတထံၣ်ပှၤတသ့ဘၣ်န့ၣ် မ့ၢ်ပှၤထိးအမၤသံအီၣ် ဘျဲဘျဲကးကး ပှၤကညီအိၣ်လၢဟံၣ်ပူၤကျီသံဝံၤပၠး ပှၤတထံၣ်န့ၣ် ဘျံးခိၣ်ဟးက့ၤထီၣ်အိၣ်လၢဒၢးသ့ဃၢၤပူၤ ဃဲကနၣ်ဃဲကၠီဘျီဒီးအိၣ်ဃဲ ပှၤတထံၣ် မုၢ်ဝါထီၣ်ဒီးလံ မ့ၢ်တထံၣ်န့ၣ် ပှၤကလၢာ်ထီၣ်ဒီးလံ နအ့ ပှၤထီၣ်တဲအီၤတမျၢ်ခိၣ်လၢနမၤ အီၣ်ထိးအီၣ်ဆီအီၣ်ဝံၤကျီသံပၠးဒီး ပှၤတအ့ တၢ်ဒုးလဲၤ သုတၢ်သုလဲၤန့ၢ်ဒီးတၢ်တလိၣ်ကျဲဖဲလဲၣ် အါ တသ့ၣ်ညါဘၣ် တထံၣ်န့ၣ်ဒုး ပှၤ ဒ်သိးလၢတမျၢ်ခိၣ်န့ၣ်ဒုး တၢ်ကူၣ်လၢာ်လံ အဖိလံၤဖိပျံၤဒီးအဖိမုၣ်ဂၤန့ၣ်ဒုး အီၣ်ဝဲဒၣ်တၢ်န့ၣ်ဒုး ပှၤလၢာ်ထီၣ်ညီယဲနၤ လၢဒိၣ်အီၤဒီးလၢာ် လၢထိးအီၤလၢာ်ဆီဒီးအံၤ ဒီးပှၤတဲအီၤ နဲနကဲလၢမိၢ်ထူၣ်မိၢ်အု ဆီမိၢ်ပှၢ်ဒီးမၤအီၤမ့ၢ်မုာ်နီၢ်သု ပှၤတဲအီၤ အါ သးသ့ၣ်ညါက့လဲၣ်နၤ တထံၣ်န့ၣ်ဒုး ပှၤတမျၢ်ခိၣ်န့ၣ်ဒုး မၤတဘၣ်ဘၣ်နၤ ပှၤအိၣ်ဒူပူၤသဝီပူၤဒုး တၢ်ဂ့ၤတၢ်ဝါတအိၣ်ဘၣ် တဲဝဲဒၣ်ဘၣ်လဲၤဃုနၤလဲၣ် ပှၤတဲဝဲဒၣ် ပှၤတဲအီၤဒီးဟးဃုတရူးဟးဃုသရၣ်က့ဒုး နၤတထံၣ်န့ၣ်ဒုး လဲၤဒီးလဲၤဃုသရၣ် တမျၢ်ခိၣ်န့ၣ်ဒုးသ့ၣ်ညါဘၣ် ကလဲၤလီၤလၢဒူပူၤသဝီပူၤအီၤ လဲၤတဘူၣ်က့ဘၣ် ပျံၤတၢ်က့ဟး ဝဲဒၣ်ဒီး အပျဲၢ်အဘီၣ်ပှၤဂၤက့ ပလဲၤထံၣ်ဝဲလၢအံသံးပၢ်အိၣ်လၢအဝဲဒၣ် တၢ်အံသံးအီၤဟးမၤတၢ်ဂ့ၤလၢန့ၣ် အလဲၤလၢ ပှၢ်ပူၤန့ၣ် အံသံးပှၤကညီဟးအါထူးသရၣ်မ့ၢ်န့ၣ် အံသံးမ့ၢ်အိၣ်လံဖဲတမျၢ်စိၤလိၣ်န့ၣ် ဆီသူဆီဖါဂီၤကၠိအံၤတယၤတဘၣ်အံၤ ပှၤမ့ၢ်တထံၣ်န့ၣ် လဲၤထံၣ်ဝဲဘျီဒုး လဲၤဝဲဒၣ်ပှၤတဂၤ သူၣ်ဝဲဖဲလၢသ့ၣ်ခီၣ်ထံးန့ၣ် ရုရုရုနၤတထံၣ်န့ၣ် သူၣ်ဝဲဖဲဘျီဒုး ပှၤဒုးန့ၣ် ပှၤလဲၤကွၢ်အီၣ်ပှၤဒုး ဘၣ်ကမ့ၢ်သရၣ်န့ၣ် မ့ၢ်အံသံးတပီၤ မ့ၢ်သရၣ်တပီၤ ပှၤတယၤပှၢ်ဝဲလံ အဝဲလဲၤက့နီၤလၢန့ၣ် အဝဲတဲဝဲဒၣ် မ့ၢ်နတၢ်နတၢ်မံၤလဲၣ် တဲဝဲဒၣ် အါ သးဝဲဒၣ်အံၤ ဟးနၤသံၣ်လၤနၤဖဲ လၢပှၢ်မုၢ်သီထိကလိပူၤလီၤ တဲဝဲဒၣ် သးဟးမၤတၢ်ဂ့ၤမး တၢ်အၢတၢ်သီသးမၤ အါ တဲဝဲဒၣ် သးကကိးကွဲၢ်နၤတထံၣ်နၤ တဲဝဲဒၣ် လၢသးဒူပူၤသဝီပူၤန့ၣ် တဲဝဲဒၣ် တၢ်ဟးအီၣ်တၢ်အိၣ်တခါန့ၣ် အါ တၢ်တဂၤန့ၣ် တဲအီၤ တၢ်ဖးနၤသံၣ်လၤနၤဖဲ တဲဝဲ ပတၢ်ကါန့ၣ်သးတလိၣ်ဘၣ် အါ လဲၤမၤစၢၤနၤ ပပုၢ်ထီၣ်ဝဲဒၣ် သရၣ်တဂၤဘျီက့ၤ ဆိန့ၣ်က့ၤတ့အီၤန့ၢ်ဝဲဒၣ်လၢတၢ်ကံၢ်ကီၢ်ပူၤန့ၣ် က့ၤတ့လီၤဝဲဒၣ်ဒီးတၢ်နၢ တထံၣ်န့ၣ် က့ၤတ့လီၤဝဲဝံၤလံ တထံၣ်န့ၣ် ပှၤအံၤဘျီဒုးတဲဝဲဒၣ် တဲဝဲသရၣ်န့ၣ် တဲဝဲဒၣ်အံၤဒုးမုၢ်နၤခီဒီး နကွၢ်ကွၢ်မ့ၢ်နတၢ်ဒုးဟဲအီၣ်ဟဲအီတၢ်တခါလဲၣ် နတထံၣ်န့ၣ်ဒုး အဝဲတဂၤတၢ် အတမၤတၢ်အၢတၢ်သီယါန့ၣ် တဟးမၤမၤဝဲဒၣ်တၢ်ဂ့ၤန့ၣ် မုၢ်အလီၤဒီးနၤ နၤဝဲဖဲန့ၣ် တနၤဘျီဒီး ကးဝဲမးနထံၣ်တၢ်ဂၤအၢ ဝဲတဂၤတဲအီၤတထံၣ်ဒံးဘၣ်နၤ ဝဲ တၢ်ဟဲအီၣ်တၢ်ဒုးဒီးဟဲအီၣ်ကိးမုၢ်နၤ လၢတထံၣ်မ့ၢ်ယါလဲၣ် နကဲသရၣ်န့ၣ် ပှၤအံၤဘျီဒုး အဖိမုၣ်န့ၣ် တၢ်သ့ၣ်ညါလံဒီး အဖိမုၣ်န့ၣ်သ့ၣ်ညါဘျီဒုး ပှၤ မ့ၢ်တထံၣ်န့ၣ် ပှၤအဖိမုၣ်ဒုးသ့ၣ်ညါဒုး ပှၤတၢ်တနၤဒုး ဖိမုၣ်ဧၢ ခိးမ့ၢ်မုာ်နီၤအံၤဒုး ပၢ်ကက့ၤမံက့ၤတထံၣ်န့ၣ်ဒုး ဒ်သိးလၢအပၢ်န့ၣ် က့ၤထီၣ်မံဝဲလၢအမ့ၤတဲခိၣ်ဖးလၢ်န့ၣ် တထံၣ်န့ၣ်ဒုး က့ၤထီၣ်မံဘျီ ဖိမုၣ်ဒုးလဲၤလံ တထံၣ်န့ၣ် လဲၤ လဲၤလီၤလၢသဝီပူၤန့ၣ် တအီန့ၣ် ဟးအီၣ်ဝဲတၢ်ဘျဲဘျဲ တထံၣ်န့ၣ်ဒုး ဝးဝးအီၣ် လဲၤကွၢ်သရၣ်တဂၤဒီး ဒီးတၢ်အံၤသရၣ် ဒီးသူဝဲဖဲရဲၣ်ရဲၣ်န့ၣ် အဝဲတဂၤအီၤ တၢ်မၤတၢ်ဂ့ၤဒီး ဃဲၤဖးထီန့ၣ်လၢအချၢဃံန့ၣ် ဖိးကျီတထံၣ်ဃီန့ၣ် သရၣ်ကိးလီၤဘျးလီၤကၠီၤနီၤဝဲန့ၣ် လီၤကၠီၤနီၤဝဲန့ၣ် သရၣ်ဒုးသံ ဖဲတၢ်လိၣ်န့ၣ် နပှၤတထံၣ်ဒီး တဲဒီးသရၣ်ဒီးကိးမုၢ်ဂီၤ ပှၤသဝီဖိအိၣ်လၢဒီး ကွၢ်ကၠိလီၤဒီး သရၣ်ဒီးကိးမုၢ်ဂီၤဒီး ဂဲၤထၢၣ်နးဖဲ ဒီးတၢ်တဂီၤညါမ့ၣ်အူတကပီၤ ဖးအူတကပီၤဒီးဒ်လဲၣ်တၢ်ဒုး ပှၤမ့ၢ်တထံၣ်န့ၣ်ဒုး မ့ၣ်အူတကပီၤ ဖးအူတကပီၤဘၣ် ယံာ်ဘျီဒုး ပှၤန့ၣ်ဒုး ပှၤလဲၤကွၢ်နၤ ပှၤကလဲၤဒုးအီၣ်မ့ၣ် လဲၤကွၢ်သရၣ်လီၤကၠီၤနီၤလၢကြၢးလီၤလၢ ကတီၤပှဲခွးပှၤဂီၢ်နၤ တီၤတၢ်ဒၣ် တထံၣ်န့ၣ်ဖိးကျီဝံၤဒုး သရၣ်ဒ့ၣ်လံ ပှၤလဲၤထီၣ်ပှၤတီၢ်လီၤဒီး ပှၤတီၢ်ထီၣ်ကျိၤဖဲန့ၣ်ဘျီ ပှၤဟဲလီၤပိာ်တမျးခိၣ် ပှၤတဲအီၤသရၣ်ဒ့ၣ်လံ ထံၣ်ညါဒီး အဲ ဝံၤတၢ်မၤလံ နကလဲၤဃုဂဲၤတရူးသရၣ်လဲၣ် တၢ်ဝီတၢ်ဖျၢၣ်ပူၤန့ၣ်ဒုး ဝဲ အီၣ်ဆဲးအဲၣ်လီၤနၤ ဒ်န့ၣ်ဒုး ဖုသးပှၢ်ဂၤန့ၣ်ဒုး အီၣ်ဘၣ်ဆၣ်ဘျဲဘျဲနၤ တမျၢ်သဝီန့ၣ်ဒုး ပှၤ တမျၢ်ခိၣ်တူၢ်တဘၣ် ကိးတကဲဘၣ်ထံၣ်န့ၣ်ဒုး တဲဝဲဒၣ်မၤယါဒုး မၤတဘၣ်ဘၣ် တဲဝဲဒၣ် နလဲၤကွၢ်လၢ ပှၤသဝီဂ့ၤတဖၣ်န့ၣ် တမ့ၢ်ကဲတမျၢ်ဘၣ်န့ၣ် သုလဲၤဃုကွၢ်တရူး ဃုကွၢ်ဝဲသရၣ်တထံၣ်ဧဲ တဲဝဲဒၣ်အံၤ နမၤယါဒုး ပှၤသဝီဒူဖိသဝီဖိသံလၢာ်ပျီဧဲ ဝဲဒုး တမ့ၢ်မၤလၢအိၣ်မူအိၣ်မဲဘၣ်လၢၤဘၣ် ဝဲဒုး တဲဝဲဒၣ်အါ မ့ၢ်ဘၣ်လဲၣ် တထံၣ်န့ၣ်ဒုး အပျဲၢ်တဂၤန့ၣ်ဒုး ပှၤ လိၣ်ကဲထီၣ်သးဘၣ် လဲၤယလဲၤလၢပှၤယၤသးယတလဲၤယိၤကျိတလဲၤတမျၢ်ဘၣ်လဲၣ် ဒီးဃဲၤဖးထီတဘ့ၣ်လဲၤလဲၤတုၤလီၤလၢပှၤသဝီပူၤန့ၣ် လဲၤတုၤလီၤလၢပှၤသဝီဘျီဒီး ပှၤပှၤတဲအီၤ ကွၢ်ဒီးမ့ၢ်နကလဲၤနကက့ၤဖုလဲၣ်နၤ အါ ပှၤတဲဝဲဒၣ် တၢ်လၢထါဃုန့ၢ်သရၣ်ဝဲ နဃုသရၣ်မၤမလဲၣ် အါ ဃုသရၣ်မၤမလဲၣ်န့ၣ် တဲဝဲသးဒူပူၤသဝီပူၤန့ၣ် မ့ၢ်တၢ်တဒုန့ၣ်ဒုး အီၣ်တထံၣ်န့ၣ် အီၣ်ကတုာ်အီၣ်ကလီ အီၣ်တဟါညါန့ၣ် တဲဝဲဒၣ်မၤတဘၣ်လၢၤဘၣ် နထံၣ်န့ၣ်ဒုးတၢ်အီၣ်ဒုးအါပှၤ မ့ၢ်မၤဒ်လဲၣ်ဒုး ပတယာ်တဘၣ်လၢၤဘၣ် တထံၣ်န့ၣ်ဒုး ပှၤ အါပှၤတဲအီၤအိၣ်ဝဲဒီးသရၣ် သရၣ်မးတကးဘၣ် လူၤမၤသံဘၣ်ဝဲနီၢ်ဆိဒီးဖုလဲၣ် အါ ပှၤတဲအီၤလၢမုဆိဆီဖါသူဆီဖါအဂီၢ်န့ၣ်နၤ ပှၤဝဲန့ၣ်ဒုး ပှၤကနးပှၤခံဂၤန့ၣ်ဒုး ပှၤမုၢ်နီၢ် ပှၤခံဂၤန့ၣ်ဒုး ဟးဃုတၢ်အီၣ်တၢ်က့ၤ ပသဝီလၢညါခါ ပလဲၤကွၢ်က့ၤမုဆိဆီဖါသူမုဆိဆီဖါအဂီၢ်န့ၣ် ဝဲဟးဝဲထံၣ်ဒၣ်တၢ်ပှၤမုဆိဟးပှၢ်မုၢ်သီထိ ကလိပူၤကါအံၤန့ၣ် ထံၣ်ဝဲဒၣ်ဒီး ပှၤမ့ၢ်တထံၣ်န့ၣ်ဒုး ပှၤဝဲလဲၤအတၢ်ဒုးအိၣ်ဖုလဲၣ် အါ တဲဝဲဒၣ်ဖိဒိၣ် လဲၤပျးတံၤထံၣ်နၤ တံၤကဟ့ၣ်လီၤနၤ နွံပီၢ် အံၤဘျီဒုးဝဲလဲၤပျးဝဲန့ၣ် လဲၤပျးလၢမုဆိဆီဖါသူဆီဖါအဂီၢ်ဒီးဘျီဒုး ပှၤတထံၣ်န့ၣ်ဒုး တဲဝဲဒၣ်ဖိဒိၣ်ခွါဧၢနၤ ပှၤတဲအံၤလဲၤ သ့ၣ်ညါလဲၣ် တံၤဧိၤတဲဝဲဒၣ်လဲၤတကးဒီးဝံၣ်တသံဒီးမၤ ဒ်ကါကါန့ၣ်လီၤ ပှၤဒူပှၤသဝီပူၤ အိၣ်ဖဲတၢ်တဖၣ်န့ၣ် အတၢ်အါကိးအါထါဘၣ်သးယမ့ၢ် သးပကလဲၤဃုအီၣ်ဃးဝဲက့ၤ ဃုနဲကွၢ်ဝဲယါအံၤ မ့ၢ်နကဟ့ၣ်လီၤ ပှၤက့ၤမတၤဒ်လဲၣ် သ့ၣ်ညါလဲၣ် ဒီးတဲဝဲဒၣ်ဒူပူၤဂီၢ်ကွၢ်က့ၤသးက့ၤမ့ၢ်တုၤလၢသးသရၣ်အိၣ်ဒုး ဖဲသးသရၣ်ကတဲနၤလီၤ ပခဲဂီၤတနံၤဒုးလဲၤပိာ်သးခံ သးဒူပူၤသဝီဒုးတူၢ်ဘၣ်ကိးတကဲအိၣ်ဂ့ၤတဘူၣ်အိၣ်ဂ့ၤတကဲလၢၤဘၣ် မ့ၢ်ဘၣ်မၤဒ်လဲၣ် မၤတသ့ၣ်ညါဘၣ်တထံၣ်န့ၣ် မ့ၢ်ကန့ၣ်ဒီးကန့ၣ် နထံၣ်န့ၣ်ဒုး ဒ်သိးလၢ မုဆိဆီဖါသူမုဆိဆီဖါအဂီၢ်န့ၣ်ဒုး ယိးထီၣ်ဒီးအကျိဘိသ့ၣ်နၤဒုး ပျးထီၣ်ဝဲဒၣ် တမျၢ်ဒိၣ်အပျဲၢ်ခံလံ ထံၣ်န့ၣ်ဒုးလဲၤ ဝဲတဲလဲၤလဲၤတုၤလၢသဝီဟဲတိၢ်ဝဲ အအံၤဒုးနကလဲၤလၢ် ပှၤတဲအီၤနကလဲၤလီၤနၤ ထံၣ်န့ၣ်ဒုး ပှၤဒ်သိးလၢတၢ်ပိာ်မုၣ်အိၣ်တဂၤက့ၤနၤ ဖဲသဝီပူၤန့ၣ် တဲဝဲဒၣ်ကွၢ်မုဆိဆီဖါသူန့ၣ် ဂ့ၤက့ၤနၤ ထံၣ်န့ၣ် ပှၤမုဆိဆီဖါသူလီၤဒုး ပှၤထံၣ်န့ၣ်ဒုး အဝဲထူညီမးန့ၣ် ပှဲၤထၢၣ်ဂီၤဖိတဖျၢၣ်နၤ ထူန့ၢ်ဘၣ်မးပှဲၤထၢၣ်ဂီၤဖိတဖျၢၣ်ဒုး ဒီးဆီသူဆီဖါဂီၤလဲၤအိၣ်ဘှံးဖဲန့ၣ်ကၠိဝဲလဲၤဟ့ၣ်လီၤဝဲန့ၣ် ဟ့ၣ်အီၤလံအံၤ တဲဝဲဒၣ် ခွါဧၢ တဲဝဲဒၣ်အံၤ မိၢ်ထူတဲဝဲဒၣ် ယံာ်ဘျီဒုး အဝဲဟ့ၣ်လီၤဝဲဘျီဒုး ဆီဖါသူဆီဖါဂီၤန့ၣ် မၤတဘၣ်လၢၤဘၣ် ထံၣ်န့ၣ်ဒုး ဆီသူဆီဂီၤဟံၣ်ဝဲဆီဖါသူယံာ်ဘျီဒုး ဒ်သိးလၢတၢ်အဲၣ်တၢ်ကွံလံ ထံၣ်န့ၣ်ဒုး အဝဲလဲၤလီၤထံၣ်န့ၣ်ဒုး အဝဲလဲၤ လဲၤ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 တုၤဝဲလၢ တမျၢ်ဒိၣ်န့ၣ်ဒုး ပှၤတၢ်တထံၣ်ဒုး ပှၤလဲၤပာ်အီၤလၢသရၣ်သံလီၢ်န့ၣ်ဒုး နၤခံဂၤန့ၣ်ဒုး လၢသဝီခံကီၢ်ပူၤန့ၣ် နထံၣ်န့ၣ် ကဲကနဲ ပှၤလဲၤပာ်လီၤဖဲန့ၣ်ဒုး ပှၤလဲၤပာ်လီၤဖဲဒုး အသုဝဲခံဂၤန့ၣ်ဒုး လဲၤအိၣ်ဝဲဖဲန့ၣ် ပှၤဒ်သိးလၢဖုသးပှၢ်ကဲထီၣ်ဖူးလိၣ်ထီၣ်သးလၢဖိသၣ်မုၣ်န့ၣ်ဒုး သ့ၣ်ညါလံ နၤအံၤ ဆီဖါသူဆီဖါဂီၤ မုဆိဆီဖါသူဆီဖါဂီၤဟဲလံ နၤလၢတဲဝဲဒၣ် ဘၣ်မၤဒ်လဲၣ် နၤတထံၣ်ဒုး ပှၤထံၣ်န့ၣ်ဒုး ဝဲမၤတဘၣ်ဘၣ်ထံၣ်န့ၣ်ဒုး ဖါပျဲၢ်အိၣ်လီၤထံၣ်န့ၣ် ဟူးဂ့ၤတဘူၣ်ဝးဂ့ၤတဘူၣ်လၢၤဘၣ်ထံၣ်န့ၣ်ဒုး ဟူးတဘူၣ်ဝးတဘူၣ်ဘၣ်ဘျီဒုး ဝဲကြဲးဃဲလီၤ တလီၤအီၣ်လၢၤတၢ်ဘၣ် နၤထံၣ်န့ၣ်ဒုး တလီၤအီၣ်လီၤအီတၢ်လၢၤဘၣ်ဘျီဒုး အဝဲအိၣ်ထံၣ်န့ၣ်ဒုး တလီၤအီၣ်တလီၤတၢ်အိၣ်ဘျီဒုး ပှၤထံၣ်န့ၣ်ဒုး ဝဲပုၢ်ထံၣ်တမျၢ်ခိၣ်လဲၤမုၢ်ဟါလီၤဒုး ပှၤဒ်သိးလၢ တၢ်တလီၤအီၣ်လီၤအီတၢ်ဘၣ်ဒုး ဝဲအိၣ်ထံၣ်န့ၣ်ဒုး အိၣ်နာ်က့ၤမုၢ်နၤခီဒုး အဝဲလူၤကွၢ်ဝဲလီၤ နၤထံၣ်န့ၣ်ဒုး မုၢ်နၤနၤဒီးလူၤကွၢ်ဝဲ အထံၣ်န့ၣ်ဒုး မ့ၢ်တၢ်လဲၤတၢ်က့ၤဖုလဲၣ် နထံၣ်န့ၣ်ဒုး မုၢ်နၤခီဒုး ပှၤတဟိၣ်လၢတဝၢ်လၢၤဘၣ်နၤ ပှၤဒီးတဲဝဲဒၣ် တမျၢ်ခိၣ်ဒီး ဖိဒိၣ်ဆီသူဆီဂီၤဧၢ တဲဝဲဒၣ် အပှၤနဲအိၣ်လီၤခုၣ်တဆံဂီၤနၤ တဲဝဲဒၣ် တထံၣ်လၢတၢ်ဟးအီၣ် တၢ်ဟးအီၣ်တၢ်လီၤတန့ၣ်ဒုး ပှၤမ့ၢ်အတၢ်လဲၤလိာ် က့ၤလိာ်ဖုလဲၣ် လံအီၤန့ၣ် ပှၤဒ်သိးလၢအဖိမုၣ်ဂီၢ်ဟုဖၢကိးဝဲကွဲး ကွဲးကွဲးနၤထံၣ်န့ၣ် ပှၤတထံၣ်ဒုး ပှၤဒ်သိးလၢ ဆီသူဆီဘၣ်ဂီၤဒုး ပှၤသ့ၣ်ညါလံ တဲဝဲဒုး မုဆိတမျၢ်ခိၣ်န့ၣ် sorry အဝဲဒၣ်မုဆိဘၣ်သူဆီဘၣ်ဂီၤ မုဆိသ့ၣ်ညါလံ အီၤ တမျၢ်ခိၣ်အိၣ်တၢ်လီၢ်လၢအံၤခီမး ပာ်သ့ၣ်ညါဝဲဒိၣ်ဒိၣ်ဘၣ် တထံၣ်န့ၣ်ဒုး ပှၤတဲမၤဒုးဆီဝဲမုၢ် ပှၤ ဒ်သိးလၢအဖိမုၣ်ခီဒုး ပှၤဖိမုၣ်ဧၢ တဲဒၣ်လဲၤဟ့ၣ်ဒုးအီၣ်ဆီဖါသူဆီဖါဂီၤ မုဆိဆီသူဆီဂီၤ တၢ်အီၣ်တၢ်အီမ့ၢ် ဖိမုၣ်ဧၢ သးလဲၤတဘူၣ်ဘၣ် တဲသးမဲာ်ဆှးအီၣ်ကၢ အပၢ်ဘၣ်လဲၤကၠီၤမးမး ဖိမုၣ်အီၣ်တၢ်ဘၣ်ပျံၤတၢ်ဒီး ထံၣ်န့ၣ်ဒုး ပျံၤဝဲတၢ်န့ၣ် တထံၣ်န့ၣ် ပျံၤဝဲမုဆိဆီသူဆီဘၣ်ဂီၤန့ၣ် ပှၤ တထံၣ်န့ၣ် အဖိမုၣ်န့ၣ်အိၣ်ဖံးတၢ်မၤတၢ်လၢဒီး ပှၤ တထံၣ်န့ၣ်ဒုး ကဲ တထံၣ်န့ၣ်ဒုး ဒ်သိးလၢအိၣ်ဒီးကျိးတဖျၢၣ်က့ၤ နတဲဖဲ မုဆိဆီဘၣ်သူဆီဘၣ်ဂီၤန့ၣ် ဒိတကျိၤထီၣ်ကျိၤလံ နပှၤဒူပူၤသဝီပူၤ ဟဲဖှိၣ်ဖဲန့ၣ် တဲတကိးဒၣ်န့ၣ် တဲဝဲဒၣ်အံၤဒီး သုတဲမ့ၢ်လၢသုဒူပူၤသဝီပူၤ တၢ်အီၣ်တၢ်အီဒီးသးဟဲဒီးသးတထံၣ်တၢ်လီၤတၢ်မၤဂီၤ တၢ်ဟဲအီၣ်တၢ်ဟဲအီက့ၤဘၣ် တထံၣ်န့ၣ်ဒုး ပှၤဒီးမ့ၢ်သ့ၣ်ညါလဲၣ် အံၤဒုးအိၣ်ဂ့ၤလၢကဘၣ်က့ၤလီၤသၢ ဒီးတၢ်ဟဲတၢ်မံတၢ်န့ၣ် တနွံ တနွံဘျဲၣ်လံဒီး တဲဝဲဒၣ် တထံၣ်ဒီး တဲဝဲဒၣ်အံၤဒုးတအိၣ်ဘၣ် တဲဝဲဒၣ်တအိၣ်ဘၣ် သုဒူပူၤသဝီမ့ၢ်အိၣ်မးသးခဲအါ တဲဝဲဒၣ်ဒီး ဟဲကမၣ်ဘၣ်လံဒီး ပကလဲၤကးလၢတမျၢ်ခိၣ်သုနၤ တဲဝဲဒၣ်အံၤဒုး ပတမျၢ်ခိၣ်ဒုး ပမ့ၢ်လဲၤကးဒုးဒီး မ့ၢ်ကွၢ်တၢ်သ့အိၣ်ဒၣ်ဒုး ပှၤသီအါထီၣ်ယံၤဘျီဒုး တံၢ်တၢ်သးတၢ်လဲၤတၢ်က့ၤယဲၢ် မုဆိဆီဖါသူဆီဖါဂီၤတဲအီၤမ့ၢ်လၢခံမးနၤ ပဝဲဒၣ် မ့ၢ်မံၤလၢ်လၢ်ဒီး ပဟဲမၢလီၤပှၤနလဲၤကွၢ်ပှၤဒီး ပဟဲလၢနဟံၣ်နဃီတုၤဒီး အကလိၣ်ဧါအံၤဒုးတၢ်ဖဲအံၤဒီး ဒ်သိးလၢပဝဲဒီးပကက့ၤယၤ တဲဝဲဒၣ်တနၢ်ဟူဒံးဘၣ် နမၢပအိၣ်တီၢ်ဖဲပတယၤတၢ်ဘၣ် အိၣ်ဒီးပတၢ်ဖံး အိၣ်ဒီးပတၢ်မၤ အိၣ်ဒီးပတၢ်လီၢ် အိၣ်ဒီးပတၢ်ကျဲ အိၣ်ဒီးပကျီၢ်ဒီးပနၢ်က့ၤ ပကွၢ်က့ၤ သ့ၣ်ညါကွၢ်လၢတမျၢ်ခိၣ်ကဟ့ၣ်လီၤနၤ ပှၤ တမျၢ်ခိၣ်ကွၢ်ပျံၤတၢ်ရှ့ဒိၣ်နၤဧၢ တထံၣ်န့ၣ်ဒုး တမျၢ်ခိၣ်ပျံၤတၢ်ရှ့ဒိၣ်ဘျီဒုး ပှၤတထံၣ်ဒုး အါ တဲဝဲဒၣ်မၢပှၤမုဆိဆီဖါသူဆီဖါဂီၤ အိၣ်ဖဲဒုးနၤ တဲဝဲဒၣ်အိၣ်ဘၣ်ဒုး ပအိၣ်ဘူးအါ အတၢ်ကက့ၤဟးယ့ၢ်လၢဟံၣ်လၢဃီယ့ၢ်ယၤ တဲဝဲဒၣ် အကက့ၤဒီးတၢ်ဖဲနကွၢ်လၢနတၢ်သးမိၢ်ဟ့ၣ်အီၤလီၤ ပှၤဖိတထုးထီၣ်ဒီး ပှၤတဲအီၤနဲဒၣ်နကဲလၢဒူခိၣ် နကဲလၢသဝီခိၣ်ဒီး နကဘၣ်မၤမ့ၢ်မုာ်နီၢ်ယ့ၢ်ယၤ တဲန့ၣ် ပှၤတမျၢ်ခိၣ်တဲလဲၤဖီၣ်န့ၢ်သးကဆီခံဒု ပှၤတထံၣ်အီၤန့ၣ် ပှၤလဲၤဖီၣ်န့ၢ်တမျၢ်ခိၣ်အကဆီခံဒု တၢ်ဝဲဟးတမျၢ်ဝဲတၢ်လဲၤလဲၤဒီးန့ၣ် လဲၤဖီၣ်န့ၢ်သးကဆီခံဒုန့ၣ် တဲဝဲဒၣ်သးကဟ့ၣ်လီၤဆီဖါသူတဒု မုဆိဆီဖါဂီၤတဒုခံဒုန့ၣ် တဲဝဲဒၣ် အၢ အပျဲၢ်အဘီၣ်လဲၤဖီၣ်န့ၢ်ဝဲန့ၣ် လဲၤဖီၣ်ဘျီဒု ဒ်သိးသးမ့ၢ်မၢလိာ်တၢဒီး တၢ်ဟဲဒၣ်ဝဲတၢ သးမ့ၢ်မၢလိာ်ခံဒီး တၢ်ဟဲဒၣ်ဝဲခံန့ၣ် နတဲဝဲဒၣ်အံၤဒု အၢ မ့ၢ်တၢ်န့ၣ်ဒီးကၢ်န့ၣ် တထံၣ်န့ၣ် မၤတဘၣ်ဘၣ် တထံၣ်န့ၣ်ဒု ဒ်သိးသိးလၢမုဆိဆီဖါသူဆီဖါဂီၤန့ၣ် ပှၤဟ့ၣ်လီၤဝဲအကဆီဒီး တဲဝဲဒၣ်တလိၣ်ဘၣ် တံၤတမျၢ်ခိၣ် တဲဝဲဒၣ် နမ့ၢ်ဟ့ၣ်လီၤသးကၢ်ဒု နမ့ၢ်လိၣ်ဘၣ်တၢဒီးသးဟဲတၢလီၤ တဲ နလိၣ်ဘၣ်ခံဒီးသးဟဲခံလီၤ အၢ မ့မ့ၢ်ကၢ်န့ၣ်ဒီးကၢ်န့ၣ် နတထံၣ်န့ၣ် ဒ်သိးလၢပှၤမုဆိဆီသူဆီ ပှၤဟ့ၣ်လီၤကဆီတဂၤတဒုလီၤဒု ဖးဝါမဲာ်ဝါဟါ ဒိးထီၣ်ဟးက့ၤလီၤနၤတထံၣ်န့ၣ် ဟးက့ၤလံ တထံၣ်န့ၣ် ဟးက့ၤ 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 ဟးက့ၤတုၤလၢ အတၢ်အဲၣ်တီသဝီန့ၣ်န့ၣ်ဒီး ပှၤတဲဝဲဒၣ် တၢ်တီတဲအီၤတုၤလံဧါ တုၤလံ နတဲဝဲဒၣ်အံၤ ပှၤမ့ၢ်တထံၣ်ဒုန့ၣ် ပှၤပှၤတဲအီၤနဲဒၣ်ဒု လဲၤလၢန့ၣ်ဒု အဆံးပျ့ၤ အါ ဆံးပျ့ၤနၤ တၢ်တဒုန့ၣ်ဒီးသးလဲၤလူၤဒီးသးတထံၣ် တထံၣ်တသ့ဘၣ် တဲဝဲဒၣ်အံၤဒု တၢ်တမျၢ်ခိၣ်မး တၢ်န့ၣ်န့ၢ်လၢတမျၢ်ခိၣ်အသဝီယဲ တဲဝဲဒၣ် အီၤမ့ၢ်ကၢ်န့ၣ်ဂီၢ် အၢ တဲဝဲဒၣ်တၢ်န့ၣ်န့ၢ်လၢတမျၢ်ခိၣ်သဝီန့ၣ် တဲတကိး တဲတကိးဝဲဒၣ်ဖဲန့ၣ်တသီ မံဖဲန့ၣ်မုၢ်ဆ့ၣ်ထီၣ် လဲၤဖီၣ်က့ၤအကဆီလီၤဒု မုၢ်ဆ့ၣ်ထီၣ်ဟး က့ၤလီၤနၤ က့ၤဟးက့ၤလၢအမိၢ်အိၣ်ပၢ်အိၣ် လၢအဖံအဖုအိၣ်နၤက့ၤဝဲဃဲ တုၤလံ တ့ၢ်န့ၣ် တုၤလၢအမိၢ်အိၣ်ပၢ်အိၣ်လၢအဖံအိၣ်အဖုအိၣ်လံ တ့ၢ်န့ၣ် ပှၤတထံၣ်န့ၣ်ဒုး အိၣ်ထီၣ်ဒီးလီၢ်ခံဒုး တတီဖိဒီးလံ တ့ၢ်န့ၣ်ဒုး ပယီၤဖိကတိၤဒိဝဲဒၣ် အဝဲဒၣ်ဆီသူဆီဘၣ်ဂီၤဟးက့ၤဒုး အိးထီၣ်ဒီးတၢ်ဒီးလံ ကၠီၤမဆံၣ်ယကွဲးထး ပယီၤဖိကတိၤဒိဝဲဒၣ် သးမံညီၤတအိၣ်န့ၣ် ယုၢ်ဟဲလီၤ သးမံညီၤမ့ၢ်အိၣ်န့ၣ် ယုၢ်တဟဲဘၣ် တၢ်န့ၣ် အိၣ်တၢ်ဂ့ၢ်တၢ်ကျိၤဝဲန့ၣ်လီၤ အတၢ်ဟူးထီၣ်ဒီးလံ တ့ၢ်န့ၣ် အတၢ်ဟူးထီၣ်ဘျီဘျီဒုး တ့ၢ်န့ၣ်ဒုး ပှၤ အီၣ်ဒီးလံ နၤဒီးမ့ၢ်တမၤကလဲၣ် တဟါန့ၣ်ဒုး ပှၤအဝဲသးပှံၤထီၣ်ပၢ်က့ၤ နၤသးမုၣ်တဂၤန့ၣ် ခဲမနၤဒုးကအီၣ်ပၢ်ထံ နၤတ့ၢ်န့ၣ်ဒုး ပှၤ တ့ၢ်န့ၣ်ဒုး ပၢ်မၢခိးဒီးတၢ်လံ တ့ၢ်န့ၣ်ဒုး ဝဲကိးလံ အပၢ်အီၣ်က့ၤတီၢ်လီၤမံဝဲတနီၣ်သူ က့ၤတီၢ်လီၤဝဲမံဝဲတနီၣ်သးဘၣ်န့ၣ် နၤတထံၣ်န့ၣ်ဒုး တီၢ်လီၤဝဲဝံၤတဘျီဒုး တထံၣ်န့ၣ်ဒုး ပၢ်န့ၣ်မံ အဖးပှၢ်မုၢ်ပှၢ်မုၢ် အဝဲဟူးထီၣ်ဃဲ ကစု ကစုနၤတ့ၢ်န့ၣ်ဒုး အဝဲဟူးထီၣ်ကစု ကစု ကစု ကစုဘျီဒုး ပှၤမ့ၢ်တထံၣ်န့ၣ်ဒုး အဝဲရှ့ဝဲအပၢ်ဖဲန့ၣ် အပၢ်န့ၣ်တမျၢ်ခိၣ်န့ၣ်သံ ဖဲန့ၣ်အဝဲဘီးပၢ်ကိး မံအီၤဒီးပၢ်န့ၣ်ဒုးသံလံ တ့ၢ်န့ၣ်ဒုး မုၢ်နၤခီအီၣ်ဝဲပျီတ့နၤတဲ အီၣ်ဝဲဒၣ်ပျီတ့ဘျီဒုး လဲၤခူၣ်လီၤဝဲအဃံလူ ဝဲတၢ်ပူၤနၤဒ်န့ၣ် လဲၤခူၣ်ဝဲဘၢဘၢဘျီဒုး ပှၤသ့ဃၢလီၤကွံာ်ဝဲဒၣ်အလီၢ်အကျဲ ကၠၢ်ကၠၢ်နးနး ထူးဝဲကၠီတ့ ကလးဒ် ထူးဝဲကၠီဘျီဒုး ပှၤတထံၣ်န့ၣ်ဒုး အိၣ်မူဝါထီၣ်ဒီးဖီမ့ၤအီၣ်မ့ၤနၤအၢ တၢ်တနံၤတခီန့ၣ် ဒ်သိးလၢအပျဲၢ်န့ၣ်နၤ အပျဲၢ်ဘီကဘၣ်ဟဲဟးလၢအအိၣ်တဂၤန့ၣ် ပှၤတဲဝဲဒၣ်တ့ၢ်န့ၣ် တၢ်ဟဲလံ ဟဲတုၤအီၤဒီး ကိးဝဲဒၣ်ဖိဒိၣ်မုၣ်ဧၢ တၢ်ကိးဆီ ဒီးနပၢ်မၢအီၣ်ဧၢ တၢ်လဲၤဟးလီၤမၢ်န့ၢ်တဘျုးသီလံ အသးမၢတၢ်လဲၤဖုလဲၣ် သးဘၣ်အိၣ်က့ၤဝဲလၢဟံၣ်တဂၤန့ၣ် တဲဝဲဒၣ်အ့ ဒီးလဲၤဃုလဲၤသးသ့ၣ်ညါဘၣ်အၢ ဒီးပှၤဟဲထီၣ်ပှၤကးတဂၤဒီး အတၢ်လဲၤကျဲဖုလဲၣ် ခံဂၤဝဲတထံၣ်လၢၤဘၣ် တဲဝဲဒၣ် အတၢ်ပိာ်ထီၣ်ကျဲ အတၢ်တဲကလဲၤလူၤ ပှၤတဝီမ့ၢ်လဲၤလၢပှၤတဝီဖုလဲၣ် သးအိၣ်ခိးနံၤနံၤကၠီ နးနးကၠီအံၤ သးတထံၣ်သးတသ့လၢၤဘၣ် တဲဝဲဒၣ်အံၤ သးပၢ်တအိၣ်လၢၤ မ့ၢ်ဘၣ်လဲၤအိၣ်လၢတၢ်ဟးက့ၤတၢ်န့ၣ် တနွံတနွံဘျဲၣ်လံဒီး လီၤမၢ်ဒၣ်အံၤ မၢတၢ်လဲၤဖုလဲၣ် သုဂၤဃုန့ၢ်ကွၢ်သးပၢ်ဒ်ဧါ ပှၤဝဲပှၤတသ့ၣ်ညါ ပှၤတသ့ၣ်ခိးဒီး ပှၤဟးဃုန့ၢ်ဝဲန့ၣ် တထံၣ်န့ၣ်ဒုး ပှၤဃုန့ၢ်အီၤလံ တထံၣ်န့ၣ် ပှၤလဲၤဃုပှၤကး မ့ၢ်အတၢ်လဲၤဘၣ်လၢဖိဒိၣ်တဂၤန့ၣ်ဝဲ ပှၤလဲၤကးဘျီ အၢ တထံၣ်ဟဲဘၣ် ပှၤတထံၣ်မုၢ်နၤခီတထံၣ် အပၢ်တအိၣ်လၢၤမးနးလီၤနၤ ပှၤအီၣ်တၢ်ဖူအီၣ်ကျီသံဂီၤလီၤနၤဒ်န့ၣ် အ့ ဒီးပှၤတဲအီၤဖိဒိၣ်မုၣ်ဧၢ ဒီးနအိၣ်လၢဟံၣ်လၢဃီတဂၤဒီးအန့ၣ် ဒီးတၢ်မ့ၢ်ပအိၣ်တဘူးက့ဘၣ်ဒီး တဲကးတဲက့ၤထီၣ်ဝဲယဲနၤ တထံၣ်န့ၣ်ဒုး ပှၤမၤဒ်လဲၣ် တထံၣ်န့ၣ်ဒုး မၤတဘၣ်ဘၣ်အံၤဒုး ဘၣ်ဃုဒီးတရူး ဘၣ်ဃုဒီးသရၣ်ဧၢ သရၣ်ဃုဒုး တဂၤဂၤလၢဒၢး တဂၤလၢထ့သ့လီၤဝဲဒုး မ့ၢ်တထံၣ်န့ၣ်ဒုး ဒၢးနၤထ့သ့ယၤထ့သ့လီၤ လဲၤသးဘၣ်လဲၤဃုအသုတၢ်ဒုး တဃုဘၣ်လၢအထွံၣ်ဖိထိးဖိကျီၢ်ဖိပနၢ်ဖိဖဲတၢ်လီၢ်တၢ်တကွဲးန့ၣ်ဒုး ဘၣ်ဒီးအလၢာ်ထီၣ်ညီယဲနၤ တဲဝဲဒၣ်န့ၣ်ဒုး အီၣ်ဒီးပှၢ်န့ၣ် အီၣ်လၢာ်ဘျီဒုး န့ၢ်ဃီလၢပှၤကူ န့ၢ်ဃီလၢပှၤကညီဒုး ယၤမးယၤယဲလီၤနၤ အီၣ်မးအီၣ်လီၤနၤ မုၢ်ပှၢ်န့ၣ်ဒုး အိၣ်တၢ်လီၢ်တလိၣ်န့ၣ်ဒုး ဟုဖၢကးဝဲဒၣ်ပျံၤ ဘီၣ်ပျံၤနၤတထံၣ်န့ၣ်ဒုး ပှၤ မ့ၢ်တထံၣ်မၤတဘၣ်အိၣ် လဲၤလူၤ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤအမံ အီၣ်မံ အီၣ်မံဖဲန့ၣ်လီၤ ဒုးဝီဝံၤပှၤစံၣ်ဖျိးထီၣ်တနီၤလံ နၤတထံၣ်န့ၣ် ပှၤအိၣ်တဘူၣ်လၢၤဘၣ် တဝီတဖျၢၣ်န့ၣ်အပူၤဒုး ပှၤတထံၣ်န့ၣ်ဒုး ပှၤစံၣ်ဖျိးထီၣ်လၢပှၤမုၢ်သီထိ ပှၤထီၣ်လၢပှၤတနီၤ ပအိၣ်ဂ့ၤတဘူၣ်လၢၤဘၣ် တဝီပူၤဒုး မ့ၢ်မတၤဒုးတဒုန့ၣ်လဲၣ် မ့ၢ်ပတသ့ၣ်ညါဘၣ် တဲဝဲဒၣ်ဟဲအီၣ်တၢ်ဒီးတထံၣ်တသ့ဟဲမၤတဘၣ်နီတဘျီလၢၤဘၣ်အံၤဒုး ပှၤစံၣ်လၢပှၤတဝီအိၣ် စံၣ်တဒူၣ်ဒူၣ် အိၣ်ယံၤစံၣ်တဒူၣ်ဒူၣ်နၤ ယစံၣ်စံၣ်ဖျိးတမျၢ်ခိၣ် စံၣ်အပျဲၢ်အဘီၣ်တၢ်သံလံဒီးတမျၢ်ခိၣ် နဃုနၤ နဃုကဘၣ်လၢ်ဒၣ် ဖိမုၣ်အီၣ်လၢာ်ယံၤထးပျဲၢ် ဃုတဘၣ်လၢၤဘၣ် တထံၣ်န့ၣ်ဒုး ပှၤဃုနၤဃုယၤဃုပၢ ဃုတဘၣ်မ့ၢ်အတၢ်လဲၤတၢ်က့ၤလၢ စံၣ်ဖျိးလၢပှၤဒူ စံၣ်ဖျိးလၢပှၤတဝီ စံၣ်ထီၣ်လၢပှၤမုၢ်ပူၤ စံၣ်ထီၣ်လၢသီထိပူၤတနီၤ ပှၤဃုက့ၤ တဘၣ်တပူၤလၢၤဘၣ်န့ၣ် နတထံၣ်န့ၣ် ဒ်မ့ၢ်တၢ်လဲၤဖဲလဲၣ် တၢ်က့ၤဖဲလဲၣ်ဒုးတထံၣ်ဘၣ်, ပျဲဘီၣ်အိၣ်လီၢ်ခံဂၤဒုး ဟးမုၢ်ဟးဖျိး စံၣ်မုၢ်ပြံပြါလၢ တထံၣ်န့ၣ်ဒုး ပှၤဖိသ့ၣ်လံၤသ့ၣ်ဧၢ, ဖုဖုမံၤလၤဖဲအဝဲဒၣ်တမျးခိၣ်ဒူတမျးခိၣ်တဝီဒုး, တဟါဒုး ဖုဖုမံၤလၤကပၤ ပတုာ်ဖဲလီၤ. ပှၤကညီလၢကနၣ်ဖုဖုမံၤလၤတၢ်လၢပျၢၤန့ၣ် ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ကိးဂၤဒဲး, ပူၤဒုၣ်ပူၤဒါ ပူၤဆူးပူၤဆါ ပူၤတၢ်သံပူၤတၢ်ပှၢ် ပူၤတၢ်ခိၣ်သူတၢ်ခိၣ်ဆဲးကိးဒံကိးဂၤပူၤ, ဒ်သိးလၢမၤသ့အီၣ်သ့မၤထီၣ်ထီၣ်ဒီးသူၣ်ထီၣ်သံထီၣ်ကၠိကမီၤကိးဂၤဒဲး, ပှၤကညီ ဖုမံၤလၤတၢ်လၢပျၢၤန့ၣ် တၢ်ဘျုးလီၤ ဖိသ့ၣ်လံၤသ့ၣ်ဧၢ, ထီၣ်လၢတဆံတဆၢကါအံၤန့ၣ်ဒုး တၢ်ဘျုးလီၤ.